ဒီပုၢ်ဝဲၢ်တမူတကိး, ကိးဒံကိးဂၤဒဲး မိၢ်ပၢ်ဖံဖု ခိၣ်နၢ်သရၣ်သမါတံၤကိးဒီးဖိဒိၣ်ကၢ်လံ မ့ၣ်အူတပီၢ်ဂ့ၤဘၣ်, မ့ၢ်မုၢ်ဟါလီၤကၢ်အံၤ ကိးညါမ့ၢ် အဝဲဒၣ် phone စးယါအိၣ်ဒံး, အဝဲဒၣ်န့ၣ်မ့ၢ်တၢ်ခွဲးတၢ်ယာ်ဖးဒိၣ်က့လီၤနီၤ. အဲၣ်ဒိးဟဲ update ဂုၤတၢ်ကစီၣ်, ဒီပုၢ်ဝဲၢ်တၢ်ကစီၣ်ဘၣ်ဃးလၢမုၢ်ဂဲၤဒိအတၢ်ဂ့ၢ်, ပှၤဒံအဂၤဆိကမိၣ်ဝဲဒၣ်လၢ မုၢ်ဂဲၤဒိ တဲမိၢ်နံၣ်ဒါအတၢ်မူးတၢ်ရၢ်န့ၣ် ဘှ့ၣ်ဝဲဒၣ် ဘှီၣ်ဝဲဒၣ်, ဒီးကတၢၢ်ဝဲဒၣ်လံအသု, သူၣ်ထီၣ်သးလၢာ်လၢပှၢ်လံ, ပှၤအါဒံအဂၤကဆိကမိၣ်ဒ်န့ၣ်, ဒီးတမံၤကဒီးန့ၣ် ဘၣ်မတၤဒ်လဲၣ် ပှၤမၤတၢ်ကမၣ်သ့ၣ်တဖၣ်န့ၣ် အဝဲဒၣ်အဖှဲးစံဂ့ၤ တကိးဂ့ၤ, ဒီးအစ့အါ, အဘှဲၣ်တၢ်န့ၢ်, အမၤဘံၣ်မၤဘၢတၢ်သ့နီၤ. အဝဲန့ၣ်ကကဲထီၣ်ဝဲဒၣ်တၢ်ဆိကမိၣ်လၢပှၤအါဂၤအဂီၢ်, ဘၣ်ဆၣ်သနာ်က့နီၤ, တၢ်မ့ၢ်တၢ်တီလၢအလဲၤသးခါခါအံၤန့ၣ် DSI တအိၣ်ဘှံးအိၣ်သါဘၣ်နီၤ. ဂုာ်ကျဲးစၢးလူၤထၢဝဲတၢ်အုၣ်သးန့ၣ်ကိးမံၤဒဲး, ဖဲလၢမၤဝဲသ့အသိး တၢ်အုၣ်သးလၢပာ်ဖျါတသ့ဘၣ်သ့ၣ်တဖၣ်ဒီး တပာ်ဖျါဒံးဘၣ်. ဘၣ်မတၤဒ်လဲၣ်နီၤ ဝဲဒၣ်အံၤ မ့ၢ်ဝဲဒၣ်တၢ်ဒုး လီၤသးကညီၤက့ၤနီၤ. နီၢ်ကီၢ်န့ၣ် မ့မ့ၢ်လၢ ပှၤမံၤတဒိၣ်သၣ်တတုၤဘၣ် အတၢ်ဂ့ၢ်န့ၣ် ပှၤတထုးဖျါထီၣ်ဝဲဘၣ် ဒီပုၢ်ဝဲၢ်ကညီဖိသ့ၣ်နီၤ, ကအိၣ်ဘံၣ်အိၣ်ဘၢဝဲအလုၢ်အပှ့ၤမးတအိၣ်ဘၣ်. ပကတဲမးလၢတၢ်ဂ့ၢ်တခါအံၤအဃိသတးန့ၣ်နီၤ, တၢ်ဒုးတၢ်ယၤကဲထီၣ်ဝဲခံကပၤ ပှၤလၢအအဲၣ်တၢ်တီတၢ်လိၤ, တၢ်လိၤတၢ်ဘျၢသ့ၣ်တဖၣ် ဒီးပှၤလၢအမၤဘံၣ်မၤဘၢဝဲဒၣ်တၢ်ဂ့ၢ်တၢ်ကျိၤ လၢ ပတဲယၤလဲၣ် အယဒိၣ်ဒံး, ယမၤတၢ်ကမၣ်တစဲးတမှဲၤနာ်က့ ပှၤမၤဟူးယၤတန့ၢ်ဘၣ်. ဘၣ်မတၤဒ်လဲၣ် ယအိၣ်ဒီး ပှၤလၢအကကဲယပျဲၢ်ဒ်သိးပၢၤကီၢ်ခိၣ်သ့ၣ်တဖၣ်န့ၣ်, ဒီးယမ့ၢ်တဲထီၣ်ဒီး အဝဲဒၣ်ကဝံၤလီၤ, ကမၤစၢၤယၤလီၤ. ယဘှဲၣ်ထဲန့ၣ်ထဲန့ၣ်ဝံၤလီၤ. ဒီးတမံၤဒီးန့ၣ် ယအိၣ်ဒီးယပီၢ်ရီလၢမံၤဒိၣ်သၣ်တုၤဒ်သိးလၢအလီၤလၢဃိာ်ဒိၣ်ပူၤတဂၤ, နီၢ်ခါအံၤအိၣ်ဒံးတဂၤဒံး ပမ့ၢ် ယတဲတဘျီခံဘျီလၢယတပှ့ၤလၢမံၤဘၣ်နီၤ, အိၣ်ဒံးလၢတၢ်ချၢတဂၤဒံး ဂဲၤတၢ်ဂ့ၢ်, ဒီးယအိၣ်ဒီး ပှၤလၢအမၤထံရူၢ်ကီၢ်သဲးပှၤခိၣ်ပှၤနၢ်သ့ၣ်တဖၣ် လၢအပာ်ကဲယၤ, ဒီး တၢ်ဘၣ်ထွဲဘၣ်ဃးအိၣ်အဃိသတးန့ၣ် တၢ်ဂ့ၢ်တၢ်ကျိၤဝဲယကးဘၢသ့န့ၣ်လီၤ. ပကထံၣ်ဘၣ် မဟါတ clip လၢယတဲလီၤ ဘၣ်ဃးလၢ သ့ၣ်ခိၣ်စိဖိအဂ့ၢ်နထံၣ်ဧါနီၤ ဖျါထီၣ်ဝဲဒၣ်ကွ့ၢ်ကွ့ၢ်, ခါခါအံၤန့ၣ် DSI ဟံးဃာ်ဝဲဒၣ်တၢ်အုၣ်ကီၤသးခဲလၢာ်ခဲဆ့ဒီး ဝဲဒၣ်သရၣ်ဖးဒိၣ်ပၢ်ထ့ၣ် ဟဲပာ်ဖျါထီၣ်ဝဲဒၣ်န့ၣ် ဒ်သိးလၢ ထံဖိကီၢ်ဖိသ့ၣ်တဖၣ် ပှၤ social အိၣ်လၢ media ပူၤသ့ၣ်တဖၣ် ကဆီၣ်သနံးတုၤဒၣ်လဲာ် အဝဲကွၢ်ပှၤမဲာ်တဘူၣ်နီတဂၤဘၣ် ဒီးကဟဲအၢၣ်လီၤတၢ်ကမၣ် အၢၣ်လီၤဂ့ၤ တအၢၣ်လီၤဂ့ၤန့ၣ်လီၤ. အတၢ်ကမၣ်န့ၣ် အိၣ်ဝဲဒၣ်လီၤတံၢ်လီၤဆဲးလၢတၢ်တၢၣ်အီၤလၢ ကၠီၣ်တဲၣ် သူတၢ်ကတိၤ တၢ်အုၣ်ကီၤသးလၢတၢ်တၢၣ်အသကွီၢ်ပူၤန့ၣ် အိၣ်ပှဲၤမံၤလဲၣ်ဖဲန့ၣ် DSI ပာ်ဃာ်တ့ၢ်ဝဲဒၣ်လီၤတံၢ်လီၤဆဲးန့ၣ်လီၤ. ဒီးတၢ်ဂ့ၢ်တၢ်ကျိၤတခါအံၤန့ၣ် ဘၣ်တၢ်ပာ်ဖျါထီၣ်ကဒီးအီၤ စီၤသံၣ်ဘှဲ လၢ ပကတဲမး မဟါသ့ တနံၤညါသ့နီၤ ဘၣ်မတၤဒ်လဲၣ် ပှၤမ့ၢ်ပာ်ဖျါထီၣ်န့ၣ် ပှၤ share ဝဲအိၣ်တနီၤနီၤ. အဃိသတးန့ၣ် တၢ်ပာ်ဖျါထီၣ်အဝဲအံၤန့ၣ် ဖျါဝဲဒၣ်လၢ မုၢ်ဂဲၤဒိ တဲမိနံၣ်ဒါအတံၤသကိးလၢအဲၣ်ဝဲဒိၣ်တဂၤ လၢအပူၤကွံာ်န့ၣ် သမၢဝဲဒၣ်ဟူးဝဲတဘူၣ်ဘၣ်ခါအံၤန့ၣ် ပှၤလဲၤထုးန့ၢ်က့ၤ တၢ်စံးတၢ်ကတိၤအတၢ်ဆဲးဝဲဒၣ်လၢ phone အပူၤ လၢ Sentinel လၢမူခိၣ်န့ၣ် ပှၤထံၣ်က့ၤဝဲခဲလၢာ်ခဲဆ့ ကတိၤတၢ်မတၤဒ်လဲၣ်မတၤလဲၣ် အဝဲဒၣ်ကတိၤသကိးဝဲတၢ်ဒီးပှၤခိၣ်ပှၤနၢ် ပှၤ ပကတဲမး ပှၤမံၤပှၤပှၢ်တဂၤ ပှၤခိၣ်ပှၤနၢ်ဒုးတမ့ၢ်ဘၣ်နီၤ, နာ်က့ပှၤခိၣ်ပှၤနၢ် တမီၢ်န့ၣ်ဘျီနီၤ, တထ့ဖုပှၢ်ဖးဒိၣ်တဂၤ လၢအဝဲဒၣ် ဃ့ ပကတဲဒ်လဲၣ်နီၤ, ရဲၣ်ကျဲၤလိာ်သး, အဝဲကဲထီၣ်ဝဲ ပှၤဃုစ့လၢ အိၣ်ဒီးတၢ်တိာ်ပာ်လၢကဆါအီၣ်ဝဲဒၣ်မုၢ်ဂဲၤဒိ အနံၣ်ဒါ လၢက့လၢအကလီၢ်ဆူဖီခိၣ်န့ၣ်လီၤ. အဝဲအတၢ်ကတိၤလၢအကတိၤဝဲဒီး ပှၤဒိၣ်ကျိၣ်ဒိၣ်စ့တဂၤန့ၣ်နီၤ ပှၤထံၣ်က့ၤဝဲဒၣ်အတၢ်စံးတၢ်ကတိၤ ဒီးတၢ်ကစီၣ်န့ၣ် ပာ်ဖျါထီၣ်ဝဲထဲတနၣ်ရံၣ်န့ၣ် ကးကတၢၢ်လၢကလီၢ် အဃိသတးန့ၣ် မၢဝဲဒၣ် တၢ်ကျဲၤန့ၢ်အီၤလၢ မုၢ်ဂဲၤဒိတဂၤအံၤ ကဟဲအိၣ်ဃုဆိဃုဒီးဖဲတနၣ်ရံၣ်တီၢ်ပူၤ ခီဖျိမံဃုာ်လိာ်သးမး သနာ်က့န့ၣ် တၢ်ကဲထီၣ်ဝဲအသးလၢ တုၤမ့ၢ်လၢ မုၢ်ဂဲၤဒိ တဲမိတဂၤအံၤ သ့ၣ်ညါက့ၤတၢ်လီၤတံၢ်လီၤဆဲးန့ၣ် တူၢ်လိာ်ဝဲတသ့ဘၣ်. ဖဲန့ၣ်ကဲထီၣ်ဝဲတၢ်အ့ၣ်လိာ် ဒီးကဲထီၣ်ဝဲတၢ်မၤဆူၣ် မၤကၠီၣ်ဒီးကဲထီၣ်ဝဲဒၣ်တၢ်စုဆူၣ်ခီၣ်တကးလၢထုးဖးဝဲဒၣ် မုၢ်ဂဲၤဒိဆူပှၤလၢ အအၢၣ်လီၤတၢ်ဒီးဝဲ အသကိးတဂၤန့ၣ်လီၤ. အသကိးမုၣ်တဂၤလၢအကွၢ်ဖိန့ၢ်က့ၤဝဲအဖိဒီး ကွၢ်ထွဲဝဲ ဒီးဟ့ၣ်ဝဲအလါလဲတဂၤန့ၣ် အဝဲဒၣ်န့ၣ် အတၢ်ကူၣ်တၢ်ဖးတလိၤဝဲဘၣ်. တၢ်ဂ့ၢ်တခါအံၤ ဘၣ်တၢ်တီၣ်ဖျါထီၣ်ကဒီးအီၤ ဒီး အဆိကမိၣ်ဒီးတချုးတုၤ 23 သီ, 23 သီလၢ ခဲကီးတလး, ခဲကီးတလးလၢလါမ့ၤ 23 သီန့ၣ် အဝဲဒၣ် သ့ၣ်ညါကွၢ်ဘျီၣ်ဒိၣ်လၢနိးထၣ်ဘိရံၣ်န့ၣ် ကဆၢတဲာ်ဝဲပှၤအိၣ်လၢချံပူၤသ့ၣ်တဖၣ်တၢ်ကမၣ်, အတၢ်ကမၣ်လၢဘၣ်တၢ်တၢၢ်အီၤ ပၢၤကီၢ်တၢၢ်န့ၣ် ခီဖျိဒ်သိးယတဲကိးဘျီဘျီန့ၣ် အဝဲမ့ၢ်ဝဲဒၣ် တၢ်တပလီၢ်သူၣ်ပလီၢ်သးဘၣ် ဒီးအီၣ်မူးအီၣ်စွဲအသးလၢဝဲ ဒီးဒုးကဲထီၣ်ဝဲပှၤတဂၤလီၤတဲာ်ဝဲဒၣ်လၢချံပူၤ အတၢ်ဂ့ၢ်ဝဲန့ၣ် ကဘၣ်တၢ်စံၣ်ညီၣ်တဲာ်အီၤ, ဘၣ်ဆၣ်သနာ်က့ တၢ်ဂ့ၢ်လၢယတဲခဲကနံၣ်အံၤန့ၣ် တမ့ၢ်ဝဲဒ်န့ၣ်ဘၣ် ဒ်သိးလၢကိးဘျီဘျီန့ၣ်နီၤ, မ့ၢ်တၢ်ကစီၣ်ဟဲ update တခါ လၢထီဘိတဘိယူၢ်ဃီန့ၣ် ခါအံၤပၢၤကီၢ် တပဲးဆၢလၢကိးဝဲလၢ DSI တခါန့ၣ် မၤတၢ်ထီဘိ ဒီးဂုာ်ကျဲးစၢးထၢဖှိၣ်က့ၤဝဲဒၣ် ပှၤလၢအအိၣ်လၢတၢ်ခူသူၣ်အပူၤလၢဟဲပာ်ဖျါထီၣ်အတၢ်ထံၣ် အတၢ်အုၣ်သးတဘူၣ်ဘၣ်သ့ၣ်တဖၣ်န့ၣ် ဟဲပာ်ဖျါထီၣ်ဝဲဒၣ်လၢတၢ်ခူသူၣ်ပူၤကွ့ၢ်ကွ့ၢ်န့ၣ်လီၤ. တၢ်တဂ့ၢ်တခါအံၤန့ၣ် မ့ၢ်ဝဲဒၣ် တၢ်ကမၤနၢၤမၤဃၣ်က့ၤဝဲတၢ်စိတၢ်ကမီၤလၢအတမ့ၢ်တတီဘၣ်သ့ၣ်တဖၣ် ဒီးကဟံးန့ၢ်က့ၤဝဲဒၣ်ပှၤသူးသ့ၣ်လၤကပီၤ အဃိသတးန့ၣ် ဘၣ်ဒုးဝဲတၢ်မူနီၤ, ဘၣ်ဃုသ့ၣ်ညါတၢ်လီၤတံၢ်လီၤဆဲး မးန့ၣ် တီၣ်ဖျါဒီးပာ်ဖျါထီၣ်ဝဲဒၣ် ဒီးတၢၣ်ဝဲဒၣ်လၢစံၣ်ညီၣ်ကွီၢ်လၢပှဲၤဒီးတၢ်အုၣ်သးဘူးဝဲဒၣ်န့ၣ်လီၤ. အဝဲဒၣ်အံၤ မ့ၢ်တၢ်ဂာ်ကိၢ်ခံဒီး မ့ၢ်တၢ်မၤ ပကတဲဒ်လဲၣ်နီၤ တၢ်ဆီၣ်သနံးဝဲပှၤလၢအသ့ၣ်ညါတၢ်ဒီးတပာ်ဖျါထီၣ်ဘၣ်သမၢတၢ်သ့ၣ်တဖၣ်န့ၣ်ဒီး တုၤလၢအိၣ်ဝဲတသ့ဘၣ် တနီၤနီၤယဆိသးဒီး ကစံၣ်လၢကီၢ်ချၢဒီးကအိၣ်ဝဲစ့ၢ်ကီးနီၤ. တၢ်ကစီၣ်တခါအံၤနီၤ တထီဘၣ် ဘၣ်ဆၣ်သနာ်က့နီၤ ဟဲပဲာ်ထံနီၤဖးဝဲဒၣ် ဒ်သိးယပဲာ်ထံနီၤဖးဘီၣ်က့ၤအခံန့ၣ်လီၤ. OK, မ့ၢ်ဒ်န့ၣ်ပကလဲၤကွၢ်ဝဲဒၣ်ဖါတံၢ်တဂၤ ပကိးလၢ အချရယ ရၢတနဖိ အဝဲဒၣ် ဖျါမးဒ်သိးလၢအလီၤမၢ် မဟါကီၢ်န့ၣ်အိၣ်တဆူၣ်ဘၣ် ဒီးဖျါမးဒ်သိးလၢတၢ်ဂ့ၢ်တၢ်ကျိၤခါအံၤန့ၣ် ကဘ့ၣ်သး အဘ့ၣ်တန့ၢ်ဘၣ်နီၤ. အဝဲဒၣ်ဖါတံၢ်အချရယန့ၣ် ဒိးန့ၢ်ဝဲမူဒါလၢကမၤစၢၤဒံးတၢ်တထံၣ်သိးတုၤသိးဘၣ် တၢ်ဂ့ၢ်လၢတၢ်ကဃုသ့ၣ်ညါဒီးတၢၣ် ပဒိၣ်ပှၤသ့ၣ်တဖၣ်လၢအကျိၤအကျဲလၢကါဃၢၤ ပှၤဟူးဝးခါအံၤန့ၣ် မ့ၢ်ဝဲဒၣ်သရၣ်ဖးဒိၣ်ပၢ်ထ့ၣ်လၢပာ်ဖျါထီၣ်ဝဲ ဘၣ်ဆၣ်ဖါတံၢ်အါန့ၣ် အဝဲဒၣ်တပတုာ်ဝဲဒံးဘၣ်နီၤ. ဘၣ်မတၤဒ်လဲၣ် တၢ်ဂ့ၢ်တခါအံၤ ကအိၣ်ဘှံးအိၣ်ဘှီၣ်အသးသ့နီၤ ကပတုာ်အသးသ့န့ၣ် ကဘၣ်မ့ၢ်တုၤမ့ၢ်လၢ ထီၣ်လၢ စံၣ်ညီၣ်ကွီၢ်ဒိၣ်အမဲာ်ညါဒီး ဘၣ်တၢ်ပာ်ဖျါထီၣ်ဝဲဒၣ်တၢ်စံၣ်ညီၣ်အဆၢန့ၣ် မ့ၢ်ဒ်လဲၣ်ဒ်လဲၣ်ဝံၤန့ၣ်မးန့ၣ် အဝဲဒၣ်န့ၣ် ကဘၣ်တၢ်ပံးက့ၤဝဲတၢ်မူးတၢ်ရၢ်တခါအံၤ တၢ်တမတီၢ်န့ၣ်မးတဝံၤဒံးဘၣ် တၢ်တမတီၢ်န့ၣ် ဒ်သိးယတဲန့ၣ်နီၤ အဝဲဒၣ် 23 သီလၢလါမ့ၤန့ၣ် တၢ်စံၣ်ညီၣ်တဲာ်မ့ၢ်ဝံၤန့ၣ်နီၤ DSI န့ၣ် ကဟံးန့ၢ် ကဃ့ကဒီးဝဲဒၣ်စံၣ်ညီၣ်ကွီၢ် အတၢ်စံၣ်ညီၣ်တဲာ် ကဟဲက့ၤပာ်ဖှိၣ်ဒီးတၢ်မ့ၢ်တၢ်တီလၢဃုဝဲန့ၣ်ခါအံၤ ခါန့ၣ် ပှၤလၢအကဘၣ်ဝဲတၢ်ကမၣ်လီၤတံၢ်လီၤဆဲး လၢအဒိၣ်နီၢ်ပှၤကါဃၢၤန့ၣ် အိၣ်ဝဲဒၣ်ခံဂၤနီၤ ကမ့ၢ်ဝဲဒၣ် အဝဲဒၣ်မုၢ်ဂဲၤဒိၣ်အတံၤသကိးတဂၤလၢ ပကတဲမးအ manager လၢပီၢ်ခံထီဘိတဂၤန့ၣ် ပကိးလၢကတဲာ်ဒ်တကမၣ်ဘၣ်. ပှၤခံဂၤတဂၤန့ၣ် ကမ့ၢ်ဝဲဒၣ်သုးခိၣ်စိဖိ လၢတၢ်မ့ၢ်တၢ်တီဖျါထီၣ်ဝဲဒၣ် ပှၤမ့ၢ်တဂဲၤဝဲဒၣ်တၢ်ဂ့ၢ်ပတီၢ်တမီၢ်အံၤဒီး မ့ၢ်တဃုသ့ၣ်ညါ မ့ၢ်တကိးဝဲဒၣ် ပကိးဒ်လဲၣ်နီၤ FBI လၢ ကီၢ်အမဲရကၤဟဲမၤစၢၤဘၣ်န့ၣ် တၢ်ဂ့ၢ်ဝဲအတယၢၢ်န့ၣ် ဖျါမးလၢအတအဲၣ်ဃၢၤဘၣ်. ကလီၤမၢ်ဝဲသ့ၣ်သ့ၣ် တၢ်ကဘှဲၣ်သ့ၣ် ဘၣ်ဆၣ်သနာ်က့ တုၤဝဲဒၣ်လၢ FBI လၢအမဲရကၤဟဲဖီၣ်လီၤစုဒီး DSI လၢကီၢ်ကၠီၣ်တဲၣ်ပူၤတဘျီဃီန့ၣ် တၢ်ဂ့ၢ်တၢ်ကျိၤ အဝဲ ပကတဲလၢဆူၣ်ထီၣ်မူထီၣ်န့ၣ် မူထီၣ်လံ, ဆူၣ်ထီၣ်ကဒါက့ၤဝဲဒၣ်. အဃိသတးန့ၣ် အဝဲဒၣ်ကမ့ၢ်ဝဲဒၣ် တၢ်စံၣ်စိၤတဲစိၤတၢကတၢၢ်တဘျီလၢကီၢ်ကၠီၣ်တဲၣ်ပူၤ လၢ တၢ်ကဖီၣ်ဝဲဒၣ်ပှၤဒိၣ်ကျိၣ်ဒိၣ်စ့ဒီးပှၤဒိၣ်စိဒိၣ်ကမီၤလၢအမၤကမၣ်တၢ်ဒီး ကးဘၢ ပှၤမဲာ်သၣ်ပှၤထးခိၣ်လၢစ့ မ့ၢ်ဝဲဒၣ်တၢ်တၢကတၢၢ်တဘျီလၢကကဲထီၣ်သး ဒီးပကခိးကွၢ်နီၤ. ယဆိကမိၣ်လၢယတတဲလၢၤဘၣ် တၢ်ဂ့ၢ်တၢ်ကျိၤဃီဒီး တဘၣ်တၢ်စံၣ်ညီၣ်ဒံးဘၣ်. မ့မ့ၢ်လၢပှၤစံၣ်ညီၣ်တဲတၢ်လၢလါမ့ၤနီၤ 20 အသီ 23 သီမ့ၢ်ဝံၤမးန့ၣ် တၢ်ဂ့ၢ်ကပိာ်ထွဲထီၣ်ခံ ဆိကမိၣ်သးလၢယကပာ်ဖျါထီၣ် update ဂ့ၤဒီပုၢ်ဝဲၢ် ဘၣ်ဆၣ်သနာ်က့နီၤ ပှၤလၢအဘၣ်ထွဲဘၣ်ဃးဒီးဃုသ့ၣ်ညါတၢ်သ့ၣ်တဖၣ်န့ၣ် ပာ်ဖျါအါထီၣ်အါထီၣ်ဝဲဒၣ်. မ့ၢ်ဒ်သိးဒ်သိးယတဲမကီၢ်န့ၣ် ခီဖျိဒ်လဲၣ် မ့ၢ်ဒ်သိးလၢ ပှၤ social သ့ၣ်တဖၣ် สังคม ကၠီၣ်တဲၣ်ကိးဝဲနီၤ အဃိသတးန့ၣ် ကဆီၣ်သနံးအဝဲသ့ၣ်တုၤဒၣ်လဲာ် အဆၢထၢၣ်ဒီးအဆ့ၣ်နီၤ အလီၢ်သုတအိၣ်လၢၤတဂ့ၤ ပှၤလၢအဘၣ်ထွဲဘၣ်ဃးသ့ၣ်တဖၣ်လၢအမၤတၢ်ကမၣ်တဖၣ်န့ၣ်လီၤ. အဝဲဒၣ်အံၤမ့ၢ်တၢ်ကစီၣ် update ကဆံးတက့ၢ် အိၣ်ဆူၣ်အိၣ်ချ့လဲၤထီၣ်လဲၤထီ ယွၤဆိၣ်ဂ့ၤဒီပုၢ်ဝဲၢ်ကိးဂၤဒဲး ပှဲၤဒီးတၢ်ယူးယီၣ်ပာ်ကဲအါတၢ်ဘျုး.